နၤလၢအဂ့ၤ, နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်အံၤတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ် တနၤညါအံၤ ယအိၣ်ဒီးတၢ်ကစီၣ်တထီလၢကဲဆိးဘၣ်တခါ ယဟံးန့ၢ်ဝဲဒၣ်လၢသုးက့ 5 မုၢ်တြီၢ်ကီၢ်ရ့ၣ် အတၢ်ကစီၣ် အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ် ပယီၤသုး commission အကဘီယူၤဒုးသုးခးလီၤတၢ်အဃိ တၢ်ဘၣ်ဒိဘၣ်ထံး ဒီးတၢ်ဟးဂူာ်ဟးဂီၤအိၣ်. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တၢ်ကစီၣ်ဖဲအပူၤကွံာ်တခါန့ၣ် ဒုးယတဲဂုာ်တံၤသကိးသ့ၣ်တဖၣ်လံ လၢအဝဲကညီသုးပာ်ဖှိၣ်သ့ၣ်တဖၣ်လဲၤထီၣ်ခးဝဲဒၣ်ပယီၤသုးကလၢၤဖဲဖၣ်ပူၣ်, တၢ်ဂ့ၢ်တခါန့ၣ်ဒုး တၢ် update တအိၣ်ထီၣ်နီတမံၤဒံးဘၣ်. ဘၣ်ဆၣ်နာ်က့ဒီးန့ၣ်ဒီး ပယီၤသုးန့ၣ်ဒုး တူၢ်ဂဲၤဖးကူရၣ်ခဲခါအံၤ, ဟးတ့လီၤမ့ၣ်ပိၢ်ထံၣ်န့ၣ် ဖဲပှၤလဲၤထီၣ်ခးအီၤဖဲဖၣ်ပူၣ်အလီၢ်န့ၣ်တကးဘၣ် ကဲလီၤဝဲဒၣ်ထံၣ်န့ၣ် ကထုးပာ်ကလာ်. အဃိသတးဒီးန့ၣ်ဒီး တၢ်ကစီၣ်တခါအံၤ သုးက့ 5 အဝဲပာ်ဖှိၣ် ဒုးသ့ၣ်ညါပဝဲဒၣ်သ့ၣ်တဖၣ်တနီၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲလါ February 8 သီ 2026, ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲမဟါ လါ February 7 သီ 2026 ဟါခီလီၤ 14 မုၢ်ဃ့လီၤ 2 နၣ်ရံၣ်အမံးနံး 30 အဆၢကတီၢ် ပယီၤသုး commission ကိးဝဲဒၣ် စကမ အကဘီယူၤဒုးသုး jet fighter ဟဲခးလီၤတၢ်ဖဲ မုၢ်တြီၢ်ကီၢ်ရ့ၣ် လူၤသီကီၢ်ဆၣ် တ့မုၢ်ဒၢကရူၢ်ဟီၣ်ကဝီၤအပူၤ ယဲၢ်ဘျီ, ဒီးတ့လီၤဝဲ ပီၣ် 500 မ့ၣ်ပိၢ်ယဲၢ်ဖျၢၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တိခိၣ်တကမဲာ် ကွဲးဃာ်ဝဲဒၣ်ကကန့ၣ် တၢ်ဟူးတၢ်ဂဲၤန့ၣ်ဒီး ကဲထီၣ်ဝဲဒၣ်သးဖဲမဟါတနံၤလါထီၣ် 7 သီ ဖဲမုၢ်ဃ့လီၤ 2 နၣ်ရံၣ်တခီ အဝဲလဲၤတလ့လီၤဝဲဒၣ်မ့ၣ်ပိၢ်အပီၣ် 500 န့ၣ် ခဲလၢာ်န့ၣ် ယဲၢ်ဖျၢၣ် တဲဝဲဒၣ်တၢ်လီၢ်န့ၣ် ကိးဝဲဒၣ်လၢ တ့မုၢ်ဒၢကရူၢ် အဟီၣ်ကဝီၤဖဲဖဲန့ၣ်န့ၣ်လီၤ. တၢ်လီၢ်န့ၣ်ဒုးတနၢ်ဟူဘၣ်အမံၤဘၣ်, မ့မ့ၢ်လၢလူၤသီကီၢ်ဆၣ်ဒုးပနၢ်ဟူဘၣ်အမံၤ ဘၣ်ဆၣ်နာ်က့ဒီး လဲၤတတုၤဘၣ် တၢ်လီၢ်တခွဲးတခီၣ်န့ၣ်, ဝံၤဘျီန့ၣ်ဒီးကွဲးဝဲဒၣ်ဆူမဲာ်ညါ တဲဝဲမ့ၢ်လၢပယီၤသုး commission အကဘီယူၤဒုးသုးဟဲခးလီၤတၢ်အဃိ ဘၣ်ဒိဝဲ ပှၤသဝီဖိသးစၢ် စီၤဆၣ်ကံရံၣ် သးနံၣ် 16 နံၣ် ဒီးဘၣ်ဒိဝဲအခီၣ်ထွဲခံဆူၣ်န့ၣ်လီၤ. တကတီၢ်ဃီဘၣ်ဟးဂီၤဃုာ်စ့ၢ်ကီးဝဲဟံၣ်ဃုဖျၢၣ် ကျးတဖျၢၣ် ဒီးဘၣ်သံဃုာ်ဝဲဆၣ်ဖိကီၢ်ဖိတနီၤန့ၣ်လီၤ. တၢ်ဖိတၢ်လံၤလၢအအိၣ်လၢဟံၣ်ပူၤ ဒီးကျးပူၤသ့ၣ်တဖၣ် ဟးဂီၤဝဲခဲလၢာ်ခဲဆ့အဂီၢ်န့ၣ် အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်မ့ၣ်ပိၢ်အပီၣ် 500 အသဟီၣ် လဲၤဘၣ်ဒိဝဲဒၣ်သးစၢ် 16 နံၣ်တဂၤ, ဘၣ်ဒိဝဲဒၣ်အခီၣ်လၢအထွဲတကပၤန့ၣ် ခံတီၤခံဆူၣ်, ဝံၤဘျီန့ၣ်ဒီးပှၤဒၢးန့ၣ် ဟးဂီၤဝဲဒၣ်ဃုဖျၢၣ် ကျးလၢပှၤဆါတၢ်သ့ၣ်တဖၣ်သနာ်က့ ဟးဂူာ်ဟးဂီၤစ့ၢ်ကီးဝဲ, ဝံၤဘျီန့ၣ်ဒီးတဲဝဲဒၣ်ဘၣ်သံကဒီးဝဲဒၣ်ဆၣ်ဖိကီၢ်ဖိတနီၤ, ကမ့ၢ်ပှၤကျီၢ်ပှၤနၢ်ပှၤမဲာ်တဲးလဲးပှၤထိးပှၤဆီလီၤ ယဆိကမိၣ်, ဝံၤဘျီန့ၣ်ဒီး တၢ်လၢလီၤသးဘၣ်ဒိကဒီးတခါ တဲဝဲဒၣ်တၢ်ဖိတၢ်လံၤလၢအအိၣ်လၢဟံၣ်ပူၤမ့ၢ်ဂ့ၤ, လၢအအိၣ်လၢကျးပူၤသ့ၣ်တဖၣ်မ့ၢ်ဂ့ၤန့ၣ် ဟးဂီၤကွံာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. တၢ်တခါအံၤ လီၤသးကညီၤ လၢပှၤသဝီဖိ ပှၤဟံၣ်ဖိ ပှၤဆါတၢ်ဆဲကစၢ်သ့ၣ်တဖၣ်အဂီၢ်, လီၢ်ကဝီၤဖဲန့ၣ်န့ၣ် လီၤဂာ်ဘၣ်ယၤတၢ်ဖိတၢ်လံၤလၢနကက့ၤကၠီၤဆါန့ၣ် နဘၣ်ဟဲဟံးယံၤမး, တတီၤတီၤန့ၣ် ယဆိကမိၣ်တၢ်ဟဲဟံးလၢယိၤကီၢ်ညါ, ဘၣ်တီထီၣ်လၢချံပူၤ က့ၤတီထီၣ်လၢချံပူၤဘျီဒီး ဘၣ်တီထီၣ်စဲးကၢး တီထီၣ်လၢကါပူၤ က့ၤကၠီၤက့ၤကၠီၤကဒီး သလိလိကတုၤဒီးပယီၤလဲၤခးဟးဂီၤခဲလၢာ်ဒီးမၤကလီၤတၢ်တခါအံၤ, ပှၤကအီၣ်ဘၣ်ဝဲဒၣ် 10 ကအီၣ်ဘၣ်တဘးအဂီၢ်န့ၣ် တၢ်န့ၣ်တၢ်ဖးကီညါ, အဃိသတးဒီးန့ၣ်ဒီး လီၤသးကညီၤလၢပှၤဒၢးကစၢ်အဂီၢ်, လီၤသးကညီၤစ့ၢ်ကီးလၢပှၤဆဲကစၢ်သ့ၣ်တဖၣ်အဂီၢ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ ပယီၤသုး commission ဟဲခးလီၤတၢ်ဒ်အံၤအဖီခိၣ် တၢ်ဖိတၢ်လံၤလၢပပှ့ၤဆါအီၤသ့ၣ်တဖၣ် ဟးဂီၤကွံာ်ဝဲခဲလၢာ်အဃိ ပကပှ့ၤဆါက့ၤအီၤလၢအသီန့ၣ် မ့ၢ်တၢ်ကီတၢ်ခဲဒိၣ်မးန့ၣ်လီၤ. ယဆိကမိၣ်သးအဝဲအံၤကမ့ၢ်ဝဲဒၣ်ပှၤဆဲကစၢ် ပာ်ဖျါထီၣ်ဝဲဒၣ် အတၢ်သူၣ်ဘၣ်ဒိတၢ်သးဘၣ်ဒိ, တၢ်ဖိတၢ်လံၤသ့ၣ်တဖၣ်န့ၣ်ဒီး ဟးဂီၤကွံာ်ဝဲဒၣ်ခဲလၢာ်, နကလဲၤပှ့ၤနကဟဲက့ၤဆါကဒီးန့ၣ်ဒီး မ့ၢ်တၢ်ကီဒိၣ်မး, တဲဝဲတၢ်ခဲလၢာ်အိၣ်ဒီးအလုၢ်အပှ့ၤတနီၤနီၤ ယဆိကမိၣ်သး ကဘျၢလီၤဝဲဒၣ်ကျိၣ်စ့လၢစ့ယိၤ ပှဲၤဆံပှဲၤဘးပှဲၤမၢပှဲၤကလးလဲၣ်ဒုး ပတဲတဘၣ်ဘၣ်. ဘၣ်ဆၣ်နာ်က့ဒီး နတၢ်ဟးဂီၤဝံၤခဲလၢာ်ဘျီဒီး အခီပညီနကျိၣ်တစ့သ့ၣ်တဖၣ် လီၤမၢ်ကွံာ်ဝဲဒၣ်လၢတဖျးမဲာ်အတီၢ်ပူၤစ့ၢ်ကီးန့ၣ်လီၤ. ကွဲးကဒီးဝဲဒၣ် ပကပှ့ၤက့ၤသပၢၤနီၣ်ဒိလၢအသီ ပကတ့ထီၣ်က့ၤဟံၣ်လၢအသီစ့ၢ်ကီး မ့ၢ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်လၢပဂီၢ်အဂ့ၢ်န့ၣ် ပှၤသဝီဖိလၢတအဲၣ်ဒိးပာ်ဖျါအမံၤတဂၤစံးဝဲဒၣ်န့ၣ်လီၤ. တၢ်လၢတၢ်ကတ့ထီၣ်ဒၢးတဖျၢၣ်အံၤ တမ့ၢ်တၢ်လၢညီဘၣ်နီၤ. ပပှၤကညီတနီၤနီၤအိၣ်လၢ တၢ်ကီတၢ်ခဲအလီၢ် တၢ်ဃံးတၢ်စံးအလီၢ် ဒၢးတဖျၢၣ်ကတ့ထီၣ်ဝဲဘၣ်ဘျီန့ၣ် ဘၣ်သူအတၢ်အိၣ်မူဖးဖီတကွၢ်မး တ့ထီၣ်ဒၢးပီန့ၣ်လီၤ. ပာ်ဃာ်ဝဲဒၣ်သ့ၣ်ဘၣ်တနံၣ်ခံဘ့ၣ်သၢဘ့ၣ် နီၤသၢဘ့ၣ်လွံၢ်ဘ့ၣ် ပာ်ဃာ်ဝဲဒၣ်ကန့ၣ် ဒိထီၣ်ဃာ်ဝဲဒၣ်လၢဒၢးကပီၤဒၢးကပၤ လိၤလိၤတ့ထီၣ်ဝဲကန့ၢ် တ့ထီၣ်ဝဲန့ၣ်ဝံၤဘျီ ပှၤမၤနတၢ်ကန့ၣ်ဘျီ နမၤကယၤလီၤပျၢ်န့ၣ် ဒၢးနလီၢ်ဟးဂူာ်ဟးဂီၤလၢကၠီ အဃိသတးဒီး တဲပာ်ဖျါထီၣ်ဝဲဒၣ်လၢတၢ်သူၣ်လီၤဘှံးတၢ်သးလီၤတီၤန့ၣ် တဲဝဲဒၣ်လၢပကတ့ထီၣ်က့ၤအီၤလၢအသီစ့ၢ်ကီး မ့ၢ်တၢ်လၢအကီခဲဒိၣ်ဒိၣ်မုၢ်မုၢ်လၢပဂီၢ် တဲဝဲဒၣ်ကန့ၣ် လီၤသးကညီၤဒိၣ်မးနီၤ. ဒီးလၢအကတၢၢ်န့ၣ်ဒီး ကွဲးက့ၤဝဲဒၣ်ကအံၤ တဲဝဲပယီၤသုး commission မၤဟးဂီၤလီၢ်ကဝီၤထံဖိကီၢ်ဖိကမျၢၢ် ဂ့ၢ်ဝီခွဲးယာ် ဒီးဟးခးလီၤတၢ်လၢကဘီယူၤဒုးသုး လၢမုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤ လၢတၢ်အါပူၤအါ လၢတၢ်လီၢ်အါပူၤအါတီၤ ကိးမုၢ်နံၤဒဲးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢမုၢ်တြီၢ်ကီၢ်ရ့ၣ်ကွဲးလီၤဃာ်ဝဲဒၣ်ဖဲတၢ်တနံၤညါအံၤလီၤ. လီၤဂာ်ဘၣ်ယၤဖဲ တယံာ်လၢကဲဆီၣ်ဒံးဘၣ်ဖဲစှၤနၣ်ရံၣ်အံၤလီၤ. အဃိသတးဒီးန့ၣ်ဒီး မ့ၢ်ဝဲဒၣ်သုးက့တဘ့ၣ်လၢထီဒါပယီၤသုး အဃိသတးဒီးန့ၣ် ခီဖျိလၢတၢ်ထီဒါအိၣ်အလီၢ်န့ၣ် ပယီၤန့ၣ်ဒီး မၤကၣ်က့ၤဝဲဒၣ်တၢ်ထီဒါသ့ၣ်တဖၣ်န့ၣ် လၢတၢ်သူၣ်ဆံးအဲၣ်သးဆံးအဲၣ် လၢတၢ်သူၣ်ဒိၣ်သးဖျိးလီၤ. ပှၤဟီၣ်ကဝီၤဖဲန့ၣ်န့ၣ် ပကတဲတ့ၢ်မးလၢဘၣ်သဂၢၢ်ဒီးတၢ်အမံၤမံၤအမျိုးမျိုးလီၤ. ဒီးမၤတဘၣ်ဘၣ် ဖဲတၢ်ထီဒါအိၣ်လီၢ်မးန့ၣ်ဒီး ပသ့ၣ်ညါလၢ ပပှၤသ့ၣ်တဖၣ်န့ၣ် တဟ့ၣ်အဆူတဟ့ၣ်အဃၣ်စ့ၢ်ကီးဘၣ်. နမ့ၢ်တထီဒါပယီၤဘၣ် နမ့ၢ်အိၣ်အ့စ့ နမ့ၢ်အိၣ်လၢပယီၤတၢ်ပၢဖီလာ်ဒုး ဘၣ်တဘၣ်တၢ်ဒ်အံၤဒုးတမၤအသးဘၣ်မး. ဘၣ်ဆၣ်သနာ်က့ဒီးန့ၣ်ဒီး နကဘၣ်အိၣ်ဝဲဒၣ်လၢပယီၤအတၢ်ပၢဖီလာ်လၢတၢ်ပျံၤတၢ်ဖုးဒ်အံၤလီၤစိၤလီၤထီန့ၣ် အဝဲန့ၣ်ဒီး ပဟ့ၣ်ဂံၢ်ဟ့ၣ်ဘါက့ၤ ကမျၢၢ်ထံဖိကီၢ်ဖိလၢအအိၣ်လၢဟီၣ်ကဝီၤဖဲန့ၣ်သ့ၣ်တဖၣ်ကိးဒံကိးဂၤ, မ်သုကပာ်ဆူၣ်သုသး ပနာ်သပှၢ်ပှၢ်လၢမုၢ်တနံၤ ဒ်သိးဒီးပတၢ်မုၢ်လၢ်တိာ်ပာ်န့ၣ်ဒီး ကလၢထီၣ်ပှဲၤထီၣ်န့ၢ်ပှၤ တီနံၤတနံၤန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.